ပစံးဘျုးစံးဖးဒိၣ်ဖးဒိၣ်လၢဟ့ၣ်ပှၤ တံၤသကိးခိၣ်နၢ်သရၣ်သမါသ့ၣ်တဖၣ်လၢ အဲၣ်ဘၣ်ပှၤအသူၣ်အိၣ်သးအိၣ် ကဒါက့ၤအကၠိ ဒီးအဆီၣ်ထွဲမၤစၢၤပှၤလၢလၢပှဲၤပှဲၤအဃိန့ၣ်လီၤ. ဒီးခဲအံၤန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤတခါ ဒီးပအဲၣ်ဒိးမၤလၤကပီၤက့ၤဝဲဒၣ် ပကၠိ ဒီးပှၤလၢဖံးသကိးမၤသကိးတ့ၢ်လံတၢ်သ့ၣ်တဖၣ် ပသ့ၣ်ညါဘၣ်လၢပ ခိၣ်ပနၢ်သ့ၣ်တဖၣ်န့ၣ် အဂဲၤလိာ်တ့ၢ်တၢ်လၢပကၠိ တၢ်ကဲထီၣ်လၢဒီးတၢ်ကဲဘၣ်န့ၣ် လၢပှၤလၢအဒုးအိၣ်ထီၣ်က့ၤ အဒုးအိၣ်ထီၣ်က့ၤပကၠိန့ၣ် မ့ၢ်ဒၣ်ပှၤကညီခဲအံၤဒီး အဝဲတအိၣ်လၢပကၠိကျါလၢၤဘၣ်. ဒီးခဲအံၤန့ၣ် ပဃုထၢထီၣ်ပာ်စၢၤပှၤအဂၤ 10 လၢပကမၤလၤကပီၤ ပှၤဂၤ 10 ဟဲပှၤကညီန့ၣ် ကိးဂၤ ဒီးလၢပတၢ်မိၢ်တၢ်အိၣ်ဖှိၣ်ခံဖု ဒီးဒိၣ်ကတၢၢ်န့ၣ် ပမိၢ်တၢ်အိၣ်ဖှိၣ်ခံဖုလၢအအိၣ်လၢနိၣ်ဖိဒဲကဝီၤပူၤ မိၢ်ဂ့ၤတစ့မနၤတမှံၤတၢ်အိၣ်ဖှိၣ် ဒီးမိၢ်နိၣ်ဆံးဒိၣ်တၢ်အိၣ်ဖှိၣ် အဝဲသ့ၣ်ကကဲထီၣ်က့ၤထူမိၢ်ပှၢ်လၢ ကဆီၣ်ထွဲမၤစၢၤက့ၤပကၠိ အဝဲသ့ၣ်ကဘၣ်ဆၢထၢၣ်ဝဲဒၣ်တၢ် တၢ်လၢပမၤမ့ၢ်တန့ၢ်ဒၣ် တၢ်လိၣ်တၢ်လဲၤလၢမ့ၢ်အိၣ်န့ၣ် အဝဲသ့ၣ်ကဘၣ်ဆီၣ်ထွဲဘၣ်လီၤ. အဃိသတးဒီး သ့ၣ်ညါဘၣ်လၢပကမံးတံာ်သ့ၣ်တဖၣ်စ့ၢ်ကီးန့ၣ် မ့ၢ်ဒၣ်တၢ်အိၣ်ဖှိၣ်ခံဖု ဝဲအံၤအကမံးတံာ်လၢဖံးသကိးမၤသကိးတၢ် အဃိသတးဒီးတနံၤညါအံၤန့ၣ် ပအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤလၢပအဲၣ်ဒိးမၤလၤကပီၤက့ၤ အဲၣ်ဒိးမၤလၤကပီၤက့ၤဒၣ် ပှၤလၢအဂဲၤလိာ်တ့ၢ်ဒံးဒၣ်လၢပကၠိ တၢ်ကဲထီၣ်တၢ်ဒုးအိၣ်ထီၣ်သ့ၣ်တဖၣ်မ့ၢ်ဂ့ၤ လၢတၢ်ဖံးသကိးမၤသကိး ခဲအံၤဒီးခါဆူညါသ့ၣ်တဖၣ်မ့ၢ်ဂ့ၤအဂီၢ်န့ၣ်လီၤ. အဃိန့ၣ် ပကွဲမုာ်ဘၣ်က့ၤပသရၣ်မုၣ် အဲၣ်မုၣ်လါ ဒီးပသရၣ်မုၣ် ပှၤလၢအိၣ်လၢပကၠိကျါလၢၤဘၣ်. ဘၣ်ဆၣ်သနာ်က့န့ၣ် ပှၤလၢအိၣ်လၢပကၠိကျါန့ၣ် ပအိၣ်ဝဲဒၣ်ခံဂၤ အဲၣ်ဒိး ပယဲၢ်ထီၣ်လၢပှၤလၢတအိၣ်လၢပကၠိကျါဘၣ်လဲၣ်လဲၣ်. အဃိသတးဒီး ပှၤခံဂၤလၢပ ဃုထၢထီၣ်လၢပခဲအံၤအီၤန့ၣ် အိၣ်ဒံးလၢပကၠိကျါလၢ ပအဲၣ်ဒိးဝဲဒၣ်လၢ 25 နံၣ်ဝဲအံၤန့ၣ် ဘၣ်သ့ၣ်သ့ၣ်ခါဆူညါဒီး တမ့ၢ်လၢအဝဲက မ့ၢ်ကချုးန့ၢ်ဒံးဧါတဲတဘၣ်ဘၣ်. ပဝဲစ့ၢ်ကီးမ့ၢ်ပကချုးန့ၢ်ပတဲဘၣ်ဘၣ်. ဘၣ်ဆၣ်သနာ်က့ဒီး လၢချုးန့ၢ်ဒံးအဆၢကတီၢ်န့ၣ် ပအဲၣ်ဒိးဝဲဒၣ်လၢ ပခိၣ်ပနၢ်ဝဲအံၤ ပအဲၣ်ဒိးမၤလၤကပီၤစ့ၢ်ကီး. အဃိသတးဒီး အခဲအံၤန့ၣ် ပှၤလၢ ပှၤကညီန့ၣ်ကအိၣ်ဝဲဒၣ် ကိးဂၤ ဒီးလၢတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်န့ၣ်ခံဖု ပကစးထီၣ်ဆၢလၢပှၤလၢအကဲတ့ၢ်လံပ ပခိၣ်လၢအမ့ၢ်ဝဲဒၣ် ဖုသရၣ်ဒိၣ် Doctor စီၤစၢနုၢ်ကၠီ. အဃိသတးဒီးပကွဲမုာ်ဘၣ်က့ၤပပၢ်သရၣ်ဒိၣ်ထံဂ့ၤ လၢအဝဲကဟ့ၣ်န့ၢ်ဘၣ် တၢ်ဟ့ၣ်ဝဲန့ၣ်လီၤ. ဒိၣ်ဆၣ်ထီ ပဖုသးတီ ပဖုသရၣ်ဒိၣ်ရွှေထူ ဒီးပဖုသရၣ်လါစဲး ဒီးပဖုသရၣ်ဒိၣ်မူဂ့ၤ ဖုသရၣ်ဒိၣ်စဲမၢ ဒီးပနိၣ်ဆံးလိာ်ခရံာ်တၢ်အိၣ်ဖှိၣ် ဒီးပဂ့ၤတစနၤခရံာ် တမှံၤခရံာ်တၢ်အိၣ်ဖှိၣ် ဒီးခဲခဲအံၤဒ်န့ၣ် ပသ့ၣ်ညါဘၣ်လၢပဖု Doctor စီၤစၢနုၢ်ကၠီ သရၣ်ဒိၣ် Doctor စီၤစၢနုၢ်ကၠီ ဒီးပဖံသရၣ်မုၣ်ဒိၣ်ဘူးဖိအီၤဒ်တအိၣ်လၢပကၠိကျါလၢၤဘၣ်. ဘၣ်ဆၣ်သနာ်က့ဒီး ပအဲၣ်ဒိးဟ့ၣ်တၢ်ဟ့ၣ်ကပီၤဝဲသ့ၣ်တဖၣ် လၢပဃ့ပူၤကွံာ်သးစူၤဘၣ်လၢပပၢ်သရၣ်ဒိၣ်ဆၣ်လၢၡံ အဝဲကဟံးန့ၢ်ဝဲဒၣ်လၢ ဖုပဖုလုၢ်ဒိၣ်ပှ့ၤဒိၣ် ပဖံလုၢ်ဒိၣ်ပှ့ၤဒိၣ်ခံဂၤအံၤအဂီၢ်န့ၣ်လီၤ. ပှ့ၤဒိၣ်လၢပကဟ့ၣ်လၢကျိၣ်လၢစ့ဒုး ပဟ့ၣ်တန့ၢ်ဒံးဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢပလၢၢ်ဘ့ၣ်ဘၣ်ဝဲအံၤန့ၣ် ကမ့ၢ်ဝဲဒၣ်တၢ်သ့ၣ်နီၣ်ဒီတစိၤသးလၢ အဝဲသ့ၣ်မ့ၢ်တအိၣ်မူလၢပကၠိကျါဘၣ်ဆၣ်သနာ်က့ ကကဲထီၣ်တၢ်သ့ၣ်နီၣ်ဒီတစိၤသးလၢဖိလံၤသ့ၣ်တဖၣ်အဂီၢ် အဃိသတးဒီး ပမၤဝဲဒၣ် ပလၢၢ်ဘ့ၣ်ဘၣ်ဝဲအံၤန့ၣ်လီၤ. ဖုသရၣ်ဒိၣ်ဆၣ်ထီၣ်လၢ လွံၢ်ဂၤတဂၤန့ၣ်ဝဲဒၣ်ဖုသးတီ ဘၣ်သ့ၣ်သ့ၣ်န့ၣ် အဖိအလံၤသ့ၣ်တဖၣ်န့ၣ် ကအိၣ်လၢထံချၢကီၢ်ချၢ ဒီးပမိၢ်ဒိၣ်သ့ၣ်တဖၣ်ကမံဘၣ်ဒီးကထံၣ်က့ၤဝဲန့ၣ်လီၤ. ယဲၢ်ဂၤ သရၣ်မုၣ် ပသရၣ်မုၣ်နီၢ်ဃူလၢကမါကျၢၢ်န့ၣ် အဝဲဟဲ အတုၤဧါ ဖိလံၤဂၤအိၣ်ဧါ နီၢ်ဃူအိၣ်ဧါ နီၢ်ဃူ စဲး ပဖုသရၣ်လါစဲး ပှၤလၢပဝဲကဟံးန့ၢ်ဘၣ် ပဖုလါစဲးအဂီၢ်န့ၣ် ဒီးကိးဂၤတဂၤန့ၣ် မ့ၢ်ဝဲဒၣ်ပဖုသရၣ်ဒိၣ်စဲးမၢ ခဲအံၤန့ၣ်လၢပူၤကွံာ်ဒီးအဝဲမ့ၢ်ဝဲဒၣ်ကဝီၤနဲၣ်ရဲၣ် ခဲအံၤဒီးမ့ၢ်ဝဲဒၣ်ပဖုကဝီၤခိၣ် ဘၣ်ဆၣ်သနာ်က့ဒီးပဖုကဝီၤခိၣ်ဝဲအံၤန့ၣ် မ့ၢ်ပှၤတဂၤလၢ အဘၣ်ထွဲဒီးယၤအါက့ ယမၢဘၣ်အါကတၢၢ် ဖုန့ၣ် တၢ်လၢပမ့ၢ်လိၣ်ဘၣ်န့ၣ် အဝဲမ့ၢ်ပှၤတဂၤလၢအိၣ် standby လီၤ. ဖုအိၣ်တမၤတသ့ဘၣ် တမ့ၢ်ဘၣ်န့ၣ် တအိၣ်နီတဘျီဘၣ်. အဃိသတးကဲထီၣ်စ့ၢ်ကီး လၢ ပကၠိဂီၢ်မ့ၢ်ဂ့ၤ, လၢပတၢ်ဘၣ်ထွဲသ့ၣ်တဖၣ်အပူၤအဃိသတးဒီး ပစံးဘျုးဘၣ်က့ၤပဖုဒိၣ်မးစ့ၢ်ကီးန့ၣ်လီၤ. ခဲအံၤန့ၣ် ခွံဖုတဖု ခွံန့ၣ် မ့ၢ်ဝဲဒၣ် ပဒိၣ်ဆံးလိာ်ခရံာ်တၢ်အိၣ်ဖှိၣ် ပစံးဘျုးဘၣ်က့ၤပခိၣ်ပနၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢဟံးန့ၢ်ဘၣ်တၢ်ဟ့ၣ်န့ၣ်လီၤ. ခဲအံၤပဟ့ၣ်လီၤယတၢ်ဆၢကတီၢ်လၢ ကၠိဖိလီၢ်လံၤသ့ၣ်တဖၣ်အစုပူၤလီၤ. ပတၢ်ယီၤလၢပဝဲဆ့ၣ်နီၤနီၤ ပကၠိဖိလီၢ်လံၤဖိဒီးပထွဲတၢ်ကျဲၤ စဲးဖိ လၢပဝဲပတၢ်ထီၣ် ပဝဲနၢ်ဖိလၢကၠိန့ၣ် အိၣ်ဒီးကၠိတၢ်သရၣ်မုၣ်သ့ၣ်တဖၣ်လၢအမၤတ့ၢ်တၢ် လၢစးထီၣ်လၢ 17 တုၤလၢ 2025 လၢအမၤတ့ၢ်တၢ်သ့ၣ်တဖၣ်နီၤ လၢအဟ့ၣ်လီၤသးလၢတၢ်သိၣ်လိမၤယုာ်သ့ၣ်တဖၣ်အဖီခိၣ်နီၤ အိၣ်ဒီးပှၤကၠိလီၢ်လံၤဖိဒီးတၢ်ဟ့ၣ်တမံၤအဃိ တအါဘၣ်, ဒီးပှၤလၢကဖျါမံၤသ့ၣ်တဖၣ်နီၤ ပလိၣ် အိၣ်ဒီးပခးလၢခးဖိနီၤ ပရဲၣ်လီၤသးပှၤလၢဘၣ်ဘၣ်ဒါလၢပကိးတၢ်မံၤသ့ၣ်တဖၣ်နီၤ ပတၢ်ခဲဆ့ၣ်နီၤလၢဟီၣ်ကတီၢ် ပဖိသရၣ်က့န့ၣ်မူနီၤ တလီၢ်ကီၢ်ပူၤကဲထီၣ်လၢတၢ်ဖီခိၣ်နီၤ ဒီးပဖိ ဖိမိၢ်သရၣ်မုၣ်ကၠိခိၣ် သရၣ်မုၣ်ဆိဝ့လွ့ ဒီးပသရၣ်မုၣ်ဝါသရၣ်စ့ ဒီးပသရၣ်မုၣ်မှံဖီ ဒီး ဖိသရၣ်ကမၤန့ၢ်ဝဲတၢ်ဆၢယဲၢ်ဘီနီၤ တၢ်ယီၢ် တၢ် မ့ၢ်ဆၢလၢကလးဖဲမးနီၤ အလီၤနီၤ ပစံးဘျုးဘၣ်ပမိၢ်ပၢ် ဒိၣ်ပဒိၣ်လၢသူၣ်ကသးကျိၤညါန့ၣ် ယအိၣ်ဖျဲၣ်လီၤဘၣ်နီၢ်ဝဲလၢကၠီလီၤ. ပစံးဘျုးဘၣ်ပမိၢ်ပၢ် ဒိၣ်ပဒိၣ်လၢဟ့ၣ်လီၤသးလၢတၢ်သးကစီၣ်တၢ်ဖံးတၢ်မၤသ့ၣ်တဖၣ် လၢကသံအနံၣ် ယွၤတၢ်ဆိၣ်ဂ့ၤဆိၣ်ဝါ အါကလီၤဘၣ်ပဝဲကိးဂၤဒဲး လိၤထူးလိၤတီၤ မ့ၢ်ပတၢ်ဆၢဂ့ၤဒီးမ့ၢ်ပတၢ်စံးဘျုးန့ၣ်လီၤ. ကက့ၤလီၤလီၤန့ၣ်လံ. ပသရၣ်မုၣ်အ့စတၢ်သီ ပက့ၤဘါထုကဖၣ်. အိၣ်လၢမူခိၣ်တၢ်ဘၣ်သးဘိစံးယွၤကစၢ်ဧၢ, ပစံးဘျုးကစၢ်တၢ်ကမၤကစၢ်ယွၤအဲၣ်ပှၤ ဆိၣ်ဂ့ၤဆိၣ်ဝါပှၤတဂၤလၢပလီၢ်ပျၢၤနုာ်လၢဝဲ လံာ်စီဆှံကၠိဖိဒီး 25 နံၣ်တၢ်စံးဘျုးစံးဖှိၣ် ပနာ်သပှၢ်တၢၢ်လၢပတၢ်စံးဘျုးစံးဖှိၣ် ပတၢ်ပာ်ဖှိၣ်ထီၣ်ပသးအံၤ တမ့ၢ်တၢ်ခီလီဖျီဘၣ်, တမ့ၢ်တၢ်ဖဲလဲၣ်ခဲဆ့ လၢကစၢ်ယွၤအလၤကပီၤအဂီၢ်န့ၣ် မၤစၢၤဘၣ်က့ၤန့ၣ်တက့ၢ်. ပၢ်သးဘိယွၤဧၢ, အဆိန့ၣ် ဒီးကၠိဖိမုၣ်ခွါသ့ၣ်တဖၣ်ကိးဂၤဒဲး လၢတၢ်မၤလိမၤဒိးပူၤ ကစၢ်ယွၤဆိၣ်ဂ့ၤဆိၣ်ဝါက့ၤဝဲသ့ၣ်တဖၣ်ဒီး ခဲမုၢ်ဆ့ၣ်အိၣ်ဒီးကၠိဖျါ တၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. ကစၢ်ယွၤတၢ်ခဲလၢာ်ခဲဆ့ ပဖိမုၣ်ဖိခွါလၢကဖျီကၠိမ့ၢ်ဂ့ၤ လၢကဘၣ်စဲးမၤလိလၢတၢ်ခါဆူညါမ့ၢ်ဂ့ၤ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ပသးအိၣ်ဃုာ်နၤလၢပဖိပလံၤလၢဖျီတ့ၢ်လံသ့ၣ်တဖၣ် အိၣ်လၢတၢ်သးခုကစီၣ်ဖျီမုၢ်လၢ်ဟံးသ့ၣ်တဖၣ် ဟဲပာ်ဖှိၣ်ထီၣ်ပသး ဒီးဆၢကတီၢ်ခဲအံၤဝဲသ့ၣ်တဖၣ်ဟဲ ဒီးပသးနာ်သပှၢ်လၢကစၢ်ယွၤကဆိၣ်ဂ့ၤဆိၣ်ဝါက့ၤဖိမုၣ်ဖိခွါကိးဒူၣ်ဒဲးကိးဂၤဒဲး လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ယွၤကသိၣ်လိဟံးစုနဲၣ်ကျဲဝဲသ့ၣ်တဖၣ်, ကစၢ်ယွၤကဒုးကူၣ်သ့ဖးဘၣ်ဝဲသ့ၣ်တဖၣ်, ကစၢ်ယွၤကဟ့ၣ်ဝဲသ့ၣ်တဖၣ်တၢ်အိၣ်ဆူၣ်အိၣ်ချ့, ကစၢ်ယွၤကဒုးကူၣ်ဝဲသ့ၣ်တဖၣ်န့ၣ်တက့ၢ်. ဒီးတနီၤနီၤအဝဲသ့ၣ်တဖၣ်န့ၣ် မၤတၢ်လၢနီၢ်ခိလၢသုးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပၢဆှၢဂုာ်ဘံၣ်က့ၤအဘၢစ့ၢ်ကီးဝဲသ့ၣ်တဖၣ်လၢတၢ်လဲၤတၢ်က့ၤပူၤဒီးပှၤလၢဖံးသကိးမၤသကိးတၢ်သ့ၣ်တဖၣ် ခဲလၢာ်ခဲဆ့န့ၣ်တက့ၢ်. ဒီးဒ်န့ၣ်အသိးလီၤ ပၢ်သးဘိယွၤဧၢ, မၤစၢၤဘၣ်က့ၤစ့ၢ်ကီးဒီးပကဝီၤလၢအမ့ၢ်ဝဲဒၣ် ဒီးမၤစၢၤဝဲလီၤ. ကစၢ်ယွၤဆိၣ်ဒီးမၤစၢၤဘၣ်က့ၤ ဖဲအံၤစ့ၢ်ကီး ဒီးဖိခံဖုလၢအမ့ၢ်နိၣ်ၡံလိဒီးက့သ့စမ့နၤ ဒီးအဝဲသ့ၣ်တဖၣ်မ့ၢ်ပှၤလၢအဘူးကတၢၢ် ဒီးကဲထီၣ်တၢ်ဂံၢ်တၢ်ဘါအါကတၢၢ်လၢတၢ်လီၢ်ဖဲအံၤလီၤ. လၢတၢ်ကၠိတၢ်လဲၤတရံးသးခါဆူညါလီၤ. ဆိၣ်မၤစၢၤဘၣ်က့ၤတၢ်အိၣ်ဖှိၣ်ခံဖုလၢအမ့ၢ်တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သူၣ်က့သးပှၢ် ဒီးပှၤတၢ်အိၣ်ဖှိၣ်ဖိကိးဒူၣ်ဒဲးကိးဂၤဒဲး ကစၢ်ယွၤကဆိၣ်ဂ့ၤကိးဒူၣ်ဒဲး ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါလၢခီဖျိမၤတၢ်သးခုကစီၣ်တၢ်ဖံးတၢ်မၤတၢ်လၢအဝဲသ့ၣ်တဖၣ်မၤသ့ ကစၢ်ယွၤကသိၣ်လိဟံးစုနဲၣ်ကျဲ ကစၢ်ယွၤကကူၣ်ဘံၣ်က့ၤအဘၢ ကစၢ်ယွၤကဆိၣ်ဂ့ၤဆိၣ်ဝါမ့ၢ်သ့ၣ်တဖၣ်စုထံၣ်တၢ်ဖံးတၢ်မၤခဲလၢာ်ခဲဆ့ မၤစၢၤဘၣ်က့ၤန့ၣ်တက့ၢ်. ခရံာ်ဖိဟံၣ်ဖိဃီဖိကိးဒူၣ်ဒဲး ကသူၣ်ထီၣ်ဘၣ်ခရံာ်ဖိဟံၣ်ဖိဃီဖိကိးဒူၣ်ဒဲး မၤစၢၤဘၣ်က့ၤန့ၣ်တက့ၢ်. နီၢ်ဟါဂ့ၤမုၣ်ကီၤလံၢ်အစုပျၢ်သီကိးက့ၤအဒဲး လၢအိၣ်ထီၣ်လၢတၢ်စံးဘျုးဝံၤဒီး ပကလဲၤခီဖျိကဒီးခါဆူညါတဒိၣ်ဝဲန့ၣ် ကစၢ်ယွၤတၢ်မၤစၢၤလၢကဆှၢခီဖျိပှၤလီၤ. မၤစၢၤဘၣ်က့ၤပကၠိသရၣ်သရၣ်မုၣ် ပှၤမၤသကိးတၢ် ဒီးပကဝီၤခိၣ်နၢ်သ့ၣ်တဖၣ် လၢတၢ်ဖံးသကိးမၤသကိးသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ဒီးပသ့ၣ်ညါလၢပကဝီၤခိၣ်နၢ်န့ၣ်မ့ၢ်ဂံၢ်ဘါလၢတၢ်လဲၤတရံးသးခါဆူညါ လၢပလံာ်စီဆှံကၠိတၢ်ဒိၣ်ထီၣ်ခါဆူညါတၢ်လိၣ်သ့ၣ်တဖၣ်လီၤ. ဆိၣ်မၤစၢၤဘၣ်က့ၤဒီးပတၢ်အိၣ်ဖှိၣ်တနီၤနီၤ ပှၤလၢဖံးသကိးမၤသကိးတၢ်သ့ၣ်တဖၣ်အိၣ်လၢကီၢ်ချၢလီၢ်ဆူညါမ့ၢ်ဂ့ၤ, ဒီးပဖိပလံၤတနီၤလၢအိၣ်ထံလီၢ်ကီၢ်ပူၤမ့ၢ်ဂ့ၤ, ဒီးအိၣ်လၢကီၢ်ချၢမ့ၢ်ဂ့ၤ, လၢကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးယိၤကီၢ်စ့ၢ်ကီးမၤဘူၣ်မၤတီၢ်သ့ၣ်တဖၣ် ကစၢ်ယွၤကသိၣ်လိ ကစၢ်ယွၤ ကဆိၣ်ဂ့ၤဆိၣ်ဝါ ကစၢ်ယွၤကဆိၣ်ဂ့ၤ ပှၤကိးနၤမုၢ်လဲၤလီၤ, ကလဲၤတၢ်ဟံးန့ၢ်သရၣ်သးဒူ, သရၣ်ဒိၣ်သးဒူ သရၣ်ဒိၣ်ကလဲၣ်, သရၣ်ဒိၣ်စဲးဒူ. ကဲဝဲထီၣ်ဖျဲးတဝီ, က့ၤဘျီလၢဒီး န့ၢ်က့ၤစဲးကဲ ဟဲက့ၤတဲဆါယၤ, တဲနကဲခိၣ်ကဲနၢ်နအိၣ်လၢဟံၣ်ဖီလာ်, ဟံၣ်ဖီလာ်နီၣ်န့ၣ် ပှၤဟဲအိၣ်သကိးယၤတသ့ဘၣ် ယအိၣ်လၢစၢၤပူၤ ဘၣ်စံးအိၣ်လၢဟီၣ်ခိၣ်လိၤ, ဟဲက့ၤတဲဆါယၤ, တဘျီတဲဝဲလၢကမၤစၢၤယၤ, ဘျီယတ့ထီၣ်ကနၣ်, တဘျီဒီးတဲသးကဘါထုကဖၣ်လၢနဂီၢ်, အဃိဒီးတုၤခဲအံၤယကမၣ်တတိၤဒံးဘၣ်, ယကမၣ်တတိၤဘၣ်န့ၣ် ခီဖျိလၢအတလီၤအကမၣ်ဘၣ်အဃိန့ၣ် happy, happy, ယတၢ်န့ၣ်တ happy ဘၣ်နၤ ယတၢ်န့ၣ်, ယဲဒၣ်ယတ့ဝံၤဘျီဒီး မံဖုးမံဖုးက့ၤဒီး, ပှၤဘါထုကဖၣ်ဂၤဘၣ်လီၤ တၢ်နာ်တစှၤဘၣ်ယၤ, စံးဘျုးယွၤလီၤ, ကဲပှၤတၢတဂၤ, ပသရၣ်ဒိၣ်ထံဂ့ၤ, အဝဲန့ၣ်လၢ KBC, USA ပှၤပၢၤလီၢ်ဆ့ၣ်နီၤ, ကညီဘျၢထံခရံာ်ဖိလၢကီၢ်အမဲရကၤဒီး, ပှၤပၢၤလီၢ်ဆ့ၣ်နီၤတဘျီဃီမ့ၢ်စ့ၢ်ကီး ထၢဘၢန့ၢ်ကကညီဘျၢထံခရံာ်ဖိ, ထၢဘၢန့ၢ်ကဘျၢထံခရံာ်ဖိတၢ်အိၣ်ဖှိၣ်သရၣ်, ဒီးမ့ၢ်တ့ၢ်ပလံာ်စီဆှံကၠိခိၣ် လၢ founder အကျါစ့ၢ်ကီးလီၤ. တၢ်ဘျုး, သရၣ် Rainbow, သရၣ်ဒိၣ် Rainbow, အဝဲအံၤန့ၣ် မ့ၢ်တ့ၢ်ဝဲပလံာ်စီဆှံကၠိခိၣ်, ဒီးတဘျီဃီမ့ၢ်ဝဲဒၣ် First Church, Amarillo ကညီဘျၢထံခရံာ်ဖိတၢ်အိၣ်ဖှိၣ်သရၣ်, ဒီး မ့ၢ်စ့ၢ်ကီးတၢ်ဒုးမံၤနီၤ, အဝဲန့ၣ်လၢ Texas ဒုဒီးကဝီၤခိၣ်ဧါ, ကဝီၤခိၣ်ခံ, လၢကီၢ် Texas အဝဲ Texas တမ့ၢ်ဘၣ်, ကိးဝဲယၤလဲၤတဲတဘၣ်လၢၤဘၣ်, Central South ကဝီၤခိၣ်ခံ, တၢ်ဘျုးလီၤ. ဝဲမုၢ် Esther သီ, အဝဲမိၢ်ဒိၣ်, အဝဲလၢ လိၣ်ဖိလံာ်စီဆှံကၠိအံၤန့ၣ် နာမည်ကျော်ကြား, ဒ်ပှၤသ့ၣ်ညါလၢလီၤနီၤ အဝဲမ့ၢ်ဝဲဒၣ် ပှၤပိာ်ပှၤခံလၢာ်ကံၣ်လၢာ်ကူ ဖဲပှၤလဲၤလီၢ်န့ၣ် ယတဲသရၣ်လံၤဘိပၢ် ယဲဒ်မၤသံယၤလၢနၢ်ဂၤ အဒ်လဲၣ် ဝဲအဲၣ်လီၤသးက့ၤမၤခံဂၤ သရၣ်မ့ၢ်စှၤသီ တၢ်ဘျုး ဝဲမ့ၢ်ပသရၣ်မုၣ် ဆူညါပသရၣ်ဒိၣ်ရိခိၣ် ဖူဝါခိၣ် ဒိၣ်ရိခိၣ် ဝဲလၢပူၤကွံာ်န့ၣ် မ့ၢ်စ့ၢ်ကီးပတီနီၣ်မုၢ်ထီၣ်ကဝီၤ မ့ၢ် တၢ်မၢဖိလၢ မဲၢ်ကျၢ် မဲၢ်ကျၢ် တၢ်အုးထးကွံလၢၡု ဒီးအဝဲအံၤန့ၣ် တီနီၣ်မုၢ်ထီၣ်ကဝီၤ ပှၤမၤသကိးတၢ် ဒီးကဲဘၣ် အဝဲတၢ်မၤလိသရၣ်န့ၣ် ထီၣ်ဘၣ်အဝဲတၢ်ကိၢ်ခါတၢ်မၤလိလၢကၠူမဲာ်နီၤဒဲးနီၤဒဲး Sunday school လၢအဝဲဃိခဲခဲန့ၣ် ကဲထီၣ်ဘၣ်သရၣ်ဖးဒိၣ် ဒီးဆူညါတဂၤပသရၣ် အဝဲမီၤငဲၢ် မီၤငဲၢ် အဝဲတမ့ၢ်လၢအဟဲလၢမ့ၢ်နဲၣ်စ့တဖဲန့ၣ်ဘၣ်, ယဆိကမိၣ်ဟဲဖဲန့ၣ် ယဲယဆိကမိၣ်ခီၣ်ထံး ဟဲဖဲတၢ်တဖုၣ်တဖီၣ်န့ၣ်ယဲလီၤ. အဝဲဟဲက့ၤလၢကီၢ်အမဲရကၤ ယသံကွၢ်အီၤဒ်ဒီး ပူၤကွံာ်အိၣ်လၢအိၣ်ပျၢ်လၢဘ့းသနံ တီနီၣ်မုၢ်ထီၣ်ကဝီၤဖိလံလီၤ. လဲၤက့ၤလၢကီၢ်အမဲရကၤဒီးဟဲက့ၤဟးဝဲ, အလဲၤလၢကီၢ်အတမၤလၢကီၢ်လီၤသူကီၢ်မဟါန့ၣ် လဲၤဝဲ, ပှၤမၤလၤကပီၤပှၤကညီလၢဟဲန့ၣ် အဝဲတပာ်ဘၣ်ဘၣ်, ပှၤဆိကမိၣ်အီၤပှၤဖဲန့ၣ်လီၤ. ဒ်လဲၣ်ဒီး ပစံးဘျုးအီၤလၢဟဲက့ၤ, ဒီးတမံၤလၢကီၢ် လၢတအိၣ်လၢၤဘၣ်နီၤ ဆိကမိၣ်, ဝဲပခွဲးဒ်ပတမၤလၢၤဘၣ်, တၢ်ဆၢကတီၢ်ဝဲယၤဒ်လံ, ဒီးပသးခု, ပသးခုလံ 25 နံၣ် မုၢ်မး ဟဲက့ၤကွၢ်, လဲၤခီဖျိပဝဲ, အိၣ်ဝဲကလုာ်ကလုာ်လီၤ, အလွဲၢ်, နဒီးတၢ်ကစီၣ်အံၤက့ၤဘၣ်ပှၤတမံၤလီၤ, ယဆိကမိၣ်လီၤ, မၤကိၢ်ထီၣ်ပသးတဂ့ၤ, တၢ်လၢမၤကိၢ်ပသးန့ၣ် ယက့ၤဆိကမိၣ်ကဲကဲ, တၢ်လၢပနိၣ်ဖိလံာ်စီဆှံကၠိအံၤန့ၣ် အ record လၢယဟံးတခါန့ၣ် ပှၤဝဲဒၣ် အရ့ဘီဧါ ကဲဘၣ်ကၠိခိၣ်ဝဲဒၣ် ကဲဘၣ်မနုၤ, ယဲ တၢ်လီၤဆီတခါ, 25 နံၣ်န့ၣ် LTH န့ၣ် အိၣ်ထီၣ်တဘျီ, မ့ၢ်အဘၣ်ဒီး LTH အိၣ်တနံၣ်လီၤနီၤ, LTH အိၣ်တနံၣ်န့ၣ် ဖဲယဟဲသိၣ်လိတၢ်န့ၣ်, ယတသိၣ်လိတၢ်ဘျီတအိၣ်လၢၤနီတဘျီလၢၤဘၣ်. ခီညီယမ့ၢ်အိၣ်ဒီးပတီၢ်ထီထီၣ်တကဲး, ယတအိၣ်ဘၣ်လီၤပတီၢ်က့ၤဖုၣ်လီၤ. ကဲန့ၣ်တနီၤ မ့ၢ်တဲယိယိန့ၣ်, မ့ၢ်တၢ်လၢတၢ်ခိၣ်ကိၢ်န့ၣ် တဲတဘျီခီန့ၣ် တယူၤသး, တၢ်ခိၣ်ကိၢ်န့ၣ် တယူၤသးပာ်အီၤ, တၢ်လၢ education quality, တၢ်လၢတၢ်ကူၣ်ဘၣ်ကူၣ်သ့အလုၢ်အပှ့ၤလၢအအိၣ်ဒီးအ quality လၢ တၢ်ဆီတလဲ, တၢ်ကူၣ်ဘၣ်ကူၣ်သ့န့ၣ် မ့ၢ်ဆီတလဲသးမးဒီး အဝဲန့ၣ်ပတဲတၢ်ကူၣ်ဘၣ်ကူၣ်သ့ဝဲန့ၣ် အလုၢ်အပှ့ၤလီၤ. အဃိဒီးယအဲၣ်ဒိးထံၣ်လၢနိၣ်ဖိလံာ်စီဆှံကၠိအံၤ 25 နံၣ် Jubilee အပူၤန့ၣ် change, တၢ်ဆီတလဲကမၤသး LTH ကအိၣ်ထီၣ်, diploma ကအိၣ်ထီၣ်ဆူညါ, တၢ် bachelor ကအိၣ်ထီၣ်, အန့ၣ်မ့ၢ်တၢ်လၢယအဲၣ်ဒိးထံၣ်, ပတဲသကိးတၢ်ဂ့ၢ်ဝဲအံၤန့ၣ် မ့ၢ်ဖးအံၤန့ၣ် ကဲထီၣ်, မ့ၢ်လိၣ်လၢတံၤစါ, မ့ၢ်အခိၣ်ကိၤဧါ, တဲသကိး LTH န့ၣ် ကဲထီၣ်ဖိနၤ, ဒီးဘၣ်မလဲၣ်နၤ, ကၠိဒီးအိၣ်ထီၣ် 25 နံၣ်လံ, မ့ၢ်သရၣ်မုၣ်ကၠိခိၣ်ခိၣ်ကိၤဧါ, ယဲလၢမ့ၢ်ပှဲၤတလၢနၤဘၣ်နီၤ, ဖိသၣ်, မ့ၢ် ပှဲၤ, သရၣ်ဒိၣ်ထံအီၤဒုးသရၣ်တဂီၤတဲတဘၣ်ဘၣ်, အိၣ်လၢတၢ်ခံမ့ၢ်ဖီၣ်ပျံၤယၤလဲၣ် တဲဘၣ်မၤတဂ့ၤ မၤတဂ့ၤဧါ. အဝဲ ကိလိာ်တြီၢ်, တမ့ၢ်လၢပတဲအီၤဘၣ်က့ၤ ကိလိာ်တြီၢ် ဆၢကၠိလီၤ ကဲသ့ၣ်မၤ Jubilee, တုၤလၢ BTh နၤ, ဆူညါဆူညါကမၤဝဲလၢ MTh ဘၣ် Master တဲဘၣ်ဘၣ်, နရမူန့ၣ် စးထီၣ်ဝဲလၢ CTh, မၤမၤမၤကဲ BTh, ပှၤ နိၣ်ဖိလံာ်စီဆှံကၠိ 25 နံၣ်လံ, မ်ပသုတကိးလၢၤတဂ့ၤနၤ, LTh ကဘၣ်အိၣ်လီၤ. ယတဲသရၣ်မုၣ်တခိၣ် ယတဲအီၤ ယမၤတၢ်ဆၢကတီၢ်န့ၣ်န့ၣ် present and the future, ဝဲတနၢ်အီၤ future ဘၣ် ခိၣ်ကိၤ ဒ်လဲၣ်ဂ့ၤ ပကဂုာ်ကျဲးစၢး မၤကပၢၤလီၤပသးလၢပကမၤတၢ် ဆီတလဲ လၢပကၠိဖျဲးတၢ်လဲၤဆူညါခီန့ၣ်လီၤ. ဘျုးလီၤ. ကစၢ်လၢတၢ်အိၣ်ဖှိၣ် နၣ်ရံၣ် 10 ပကစၢ်လၢတၢ်အိၣ်ဖှိၣ်, ခံနၣ်ရံၣ်ပထံၣ်လီၤကွံာ်ဒီးအီၣ်မ့ၤ, အီၣ်မ့ၤဒီးနၣ်ရံၣ် 10 ပကစၢ်လၢတၢ်အိၣ်ဖှိၣ်, တၢ်အိၣ်ဖှိၣ်အီၤဒ်န့ၣ် ကမ့ၢ်ဝဲဒၣ် ကဝီၤလံာ်ဆၢကၠိ, ကဝီၤလံာ်ဆၢကၠိဘျီဒီး ကၠိဖိလီၢ်လံၤယီၤ ကၠိဟ့လါယီၤ မ့ၢ်ယီၤခဲလၢာ်, တၢ်အိၣ်ဖှိၣ် ပၣ်ကတဘျီဃီဃုာ်ဒီး ကဝီၤတၢ်အိၣ်ဖှိၣ်န့ၣ် ပကတွဲဃုာ်လီၤ. ဒီးအဂၤတမံၤတၢ်ဘိးဘၣ်သ့ၣ်ညါန့ၣ် ကယဲၢ်လံာ်ပာ်ဖျါ, လံာ်ကလူးမ့ၢ်ဂ့ၤ, လံာ်တၢ်ပာ်ဖျါမ့ၢ်ခဲလၢာ်န့ၣ် သုကဟဲဟ့ၣ်ပာ်လၢယၤ, ပတပာ်ဖျါဘၣ် အဝဲတၢ်ဂ့ၢ်မ့ၢ်အိၣ်ဒီးပဖီၣ်ဒီး, နတၢ်ဆှၢလီၤမ့ၢ်အိၣ်ဒီးဆှၢလီၤ, တၢ်ဂ့ၢ်တၢ်ကျိၤ, မ့ၢ်တမ့ၢ်ပမၤကြီတၢ်ဘၣ်, လၢကီၢ်န့ၣ်ပမၤဒ်န့ၣ်လီၤ, လၢ TKBC လၢဟ့ၣ် မၤန့ၣ်လီၤ. မ့ၢ်အဝဲဟဲပာ်ဖျါတၢ်အဝဲယံာ် 3 နၣ်ရံၣ် တဲသကိးတၢ်ဂ့ၢ်အအိၣ်တခီနၣ်ရံၣ်ဘျီ, မၤတပ့ၢ်နီၤ, အဝဲပာ်ဖျါတၢ်ဘျီ မ့ၢ်ကနၣ်ကနၣ်ယဲယမံခံလီၤ. အဃိဒီးပတမၤလၢၤဘၣ်တၢ်တခါန့ၣ်, နဂ့ၤဒီးဟဲဆှၢလီၤ, ပကပာ်လၢမံးနံးပူၤ, လီၤလံာ် ပှၤလၢအဲၣ်ဒိးဖးက့ၤဒီးဖးသ့လီၤ. တၢ်ဘိးဘၣ်သ့ၣ်ညါအီၤဒ်န့ၣ် တဟါညါအံၤလၢ တၢ်ပြၢတၢ်ရဲၣ်တၢ်ကျဲၤအီၤဒ်န့ၣ် အိၣ်ဝဲဒၣ်လၢပ မ့ၢ်ဝဲဒၣ်ပတီနီၣ်မုၢ်တီၢ်ကီၢ်လံာ်စီဆှံကၠိနူၢ်ဖိ 25 နံၣ် တၢ်ပတြီၤ ဃံးလွံၢ် ဒီးအိၣ်ဒီးတၢ်ဒ့တၢ်အူ, နီၢ်ကီၢ်န့ၣ် ပအိၣ်ဒီးတၢ်တိာ်ဖးဒိၣ်လၢပဆၢနၢ်ဟူဝဲဒၣ် နီၢ်တဂၤဘၣ် အကစၢ်ဘၣ်ထုးထီၣ်လီၤ တၢ်သးဝံၣ်န့ၣ်, ဘၣ်ဆၣ်သနာ်က့ ပထံၣ်ဘၣ်လၢပှၤ နီၤသတြီၤတၢ်တအိၣ်အါဖုဘၣ်, ဘၣ်ဆၣ်သနာ်က့ ဒ်ပကနၢ်ဟူဘၣ်တၢ်သးဝံၣ်လၢစှၤကတၢၢ်ယဲၢ်ယုၢ်ဒီး ပကနၢ်ဟူဘၣ်တၢ်လီၤ. ဖဲတဟါညါအံၤန့ၣ် ပှၤလၢကကဲန့ၢ်ဘၣ်စံၣ်ညီၣ်ကွီၢ်န့ၣ် မ့ၢ်ဒၣ်ပပၢ်သရၣ်ဒိၣ်ထံဂ့ၤ, သရၣ်ဒိၣ် Rainbow ဒီးပဖုသရၣ်ဒိၣ် Simon န့ၣ်လီၤ. မ့ၢ်တၢ်သ့ၣ်ညါ သ့ၣ်ညါဂ့ၤ သ့ၣ်ညါဂ့ၤ မ့ၢ်ဒီးအဝဲတနံၤညါအံၤန့ၣ် Monday ကမီၤနီၤ, ပမ့ၢ်ကဘၣ်ဘါထုကဖၣ်လၢကစၢၢ်ကၠိ ကဒုးလီၤတၢ်ဒိးစဲးအဂီၢ်, အဃိဒီးမ့ၢ်ဝဲတၢ်ထုကဖၣ်အီၤဒီး မ့ၢ်လီၤတဝၢ်ဒံးဘၣ်အဃိဒီး ပအဲၣ်ဒိးလၢ ပသရၣ်ဒိၣ် Rainbow ကဘါထုကဖၣ်ဒံးပှၤနီၤ လၢကစၢၢ်ကၠိ ကဒုးလီၤတၢ်ဒိးစဲးအဂီၢ် ဒိးစဲးကဒိၣ်နီၤ. ဂ့ၤတဂီၤညါအံၤ သရၣ်သမါလၢပဝဲဟံၣ်ဖိဃီဖိမူဒါတဂၤလၢ လီၢ်ကျဲလၢ ကစၢ်ပသရၣ်သမါလၢဟဲက့ၤလၢကီၢ်ချၢသ့ၣ်တဖၣ် လၢတၢ်ရဲၣ်တၢ်ကျဲၤဝဲဘျီဝဲအံၤဒီး သုကျဲးစၢး ဟ့ၣ်လီၤသုဆၢကတီၢ် ဒီးဘူၣ်လၢစ့သ့ၣ်တဖၣ် စံးဘျုးဝဲကိးဂၤဒီး ယွၤအပှၤဂီၢ်မုၢ်လၢဟဲမၤလၤကပီၤယွၤလၢတဂီၤညါအံၤလီၤ. လဲၤမး လၢပှဲၤလၢနၤတၢ်အဲၣ်မၤသးဖိစီဆှံယွၤဧၢ, ဒီးနၣ်ရံၣ်အံၤ ပဃ့သကွံာ်ကညးတၢ်လၢနၤ လၢပဖိပလံၤ mission ကၠိဖိသ့ၣ်တဖၣ်အဂီၢ်လီၤ. အဝဲဒၣ်သ့ၣ်တဖၣ်မုၢ်ခီၣ်ထံးပူၤဒိၣ်တၢ်ဒိးစဲး, အဃိဒီးကစၢ်ယွၤကအိၣ်ဒီးအဝဲသ့ၣ်, ကစၢ်ယွၤကလဲၤဒီးလံာ်လဲၢ်လၢအဝဲဒၣ်သ့ၣ်တဖၣ်အိၣ်ကတဲာ်ကတီၤသး ဖးလံာ်ဖးလဲၢ်သ့ၣ်တဖၣ်, ကအိၣ်ကွဲးနီၣ်အသးလၢသးလၢၤဘ့ၣ်ဘၣ်ပူၤ, ဖဲလၢထံၣ်လီၤတၢ်သံကွၢ်တဂ့ၤတဖျၢၣ်ဂ့ၤ, ခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးစီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ အတၢ်အဲၣ်တၢ်ကွံ, အတၢ်သူၣ်ခုသးခု, အတၢ်ကူတၢ်မုာ်, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါထူးတီၤဒိၣ်အါ, ကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးအလိၤ, ဃုာ်ဒီးပပှၤကညီကလုာ်ဒီတကလုာ်ညါအလိၤ, တုၤအံၤဆူညါ, ဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. Hello, hello, တၢ်အိၣ်ဘၣ်သ့ၣ်ညါ, ကၠိဖိလီၢ်လံၤနီၤ, ကၠိဖိလီၢ်လံၤခဲလၢာ်, အီၣ်မ့ၤမ့ၢ်ဝံၤန့ၣ်နီၤ, မိၢ်ဒိၣ်ကဒိဖှိၣ်တၢ်ဂီၤတဘ့ၣ်, အဃိသတးဒီး သုအီၣ်မ့ၤမ့ၢ်ဝံၤန့ၣ် သုက့ၤန့ၣ်ဘၣ်နီၤ, ကၠိဖိလီၢ်လံၤ, တၢ်အိၣ်ဘၣ်သ့ၣ်ညါ.